ဖံကတဲဖံစုနီၤ, လၢလီၤဒၣ်ကိးနီၤ, ဖံလၢဖံလၢဟဲကွၢ်ဒိးလၢ, နကွၢ်ယဟဲတီလီၤ ယမံဝဲဖံ ဖံလၢမံနီၤဖံနီၤ, မံနီၤဒီးဖံလၢခံဂၤ အိ ပှၤဖံ, ပှၤဒီဖံလံၤခံဂၤန့ၣ် အိၣ်ဖံလံၤခံဂၤ, အိၣ်ဒီးလၢဝ့ၢ်ဃၢၤန့ၣ်, အိၣ်ဒီးအဖံခံဂၤန့ၣ် ဖဲးအီၤဝံၤဖံသံဃုာ်မၤဒီးထူဖိဃ့ဖိ, အိၣ်ဒီးလၢကစီၤပၤအပျဲၢ်တကျါ, ကထီၣ်ပှ့ၤတၢ်လၢထံခံ, လဲၤကွဲဝဲဖိၣ်ဃဲဂၤန့ၣ် အါ, ယလဲၤယတၢ်အိၣ်နီတမံၤဘၣ်ခွါဧၢတဲ, အါ, လဲၤဃ့န့ၢ်ကစီၤပၤစ့န့ၣ်တဲ, လဲၤထီၣ်လဲၤဒီးပှၤတဲ, ခီလဲၤလၢစီၤပၤအိၣ်, စီၤပၤခီတဲ, ဖါတံၢ်ဧါတဲဝဲ, ပျဲၢ်ကျါန့ၣ်ဒီးလဲၤထီၣ်ပှ့ၤအါလၢထံခံ မ့ၢ်ယလဲၤပိာ်အခံ ယတၢ်အိၣ်နီတမံၤဘၣ်အံၤတဲ, မ့ၢ်ယဟဲဃ့န့ၢ်လၢဆိလၢနစ့တဲ ခီစီၤပၤခီ, ဒီးအအိၣ်မ့ၢ်တဲ, နသးမၤဆံးအါလီၤ, ယမၤကွၢ်တပီၤလဲၣ်တဲ, အတၢ်ဟ့ၣ်လီၤတပီၤလီၤန့ၣ်, မ့ၢ်ဆ့ၣ်ထီၣ်အီၤထီၣ်ကဘီခိၣ်ဒီး, စီၤပၤပျဲၢ်န့ၣ် ထီၣ်လၢထံခံ ထီၣ်ထီၣ် စိာ်ဟီပှၤဝ့ၢ်, အၢ ပပှ့ၤယါဖံလီၤတဲ, အီၣ်မ့ၤအီထံဝံၤလဲၤထီၣ်ပှ့ၤယါ, ခွါကၠီဖိၣ်ဃဲဧၢ အိၣ်ခိးန့ၢ်ကဘီဖံအံၤယီၤတဲ, ပလဲၤထီၣ်ပှ့ၤတၢ်တဲ, ဝါထီၣ်ပှ့ၤတၢ်တၢ်, ဟးက့ၤလီၤကၠီလူၢ်သူအလူၢ်ဂီၤ ခိၣ်ဖၢၣ်အဆ့ကၤ, တဘံၣ်လီခီ, ဟဲက့ၤ ကၠီအုဟီကဘီပူၤလၢဖိၣ်ဃဲအံၤတဲ ခိးယၤထံၣ်ယကလဲၤထီၣ်ပှ့ၤက့ၤတၢ်က့ၤတဲ, တဲ နဝံက့ၤဒ်လီၤ, ပဝံတပီၤန့ၣ်တဲ ဃ့တံၢ်စီၤပၤတၢ်န့ၣ်တပီၤ, တပီၤ, ဟ့ၣ်ယလဲၤပှ့ၤန့ၢ်နတၢ်အံၤတဲ, တၢ်ထုးအီၤစ့ပီ တၢ်ဟ့ၣ်လီၤ, တၢ်ဟ့ၣ်လီၤအဝဲလဲၤထီၣ်လၢစီၤပၤဝ့ၢ်န့ၣ်, ဟီပှၤဝ့ၢ်ဃီထံၣ်လၢယါညၣ်သံဝဲ ပှၤပဲာ်ဂုာ်ဝဲ, ပဲာ်ဂုာ်ဒီးဝဲဟံးန့ၢ်ဝဲ ဟံးန့ၢ်တိၢ်ကွၢ်ဂၤလၢဖံမုၣ်မဲဂၤဂၤ, တဲ ယါဘ့ၣ်ဆါန့ၢ်ကယၤအံၤတဲ, ဒီးဆါန့ၢ်နၤဒ်လီၤ ယါဃးသံပှၤလူၤလီၤတဘၣ်ဒီးပှၤပဲာ်ဂုာ်ဝဲနသးလီၤန့ၣ် ကဲကၠီၤဒ်န့ၣ်, ဆါန့ၢ်ယၤတဲဝဲ, န့ၣ်ခီဖံမုၣ်မဲဟံးဘၣ်ဝဲခီဟ့ၣ်န့ၢ်ဆူၣ်ဝဲစ့ပီ, ဟ့ၣ်န့ၢ်ဆူၣ်က့ၤလီၤတုၤဖိၣ်ဃဲဂၤအိၣ်, အံၤတဲဝဲပစ့ဝံစ့အါ ပပှ့ၤအါန့ၢ်ဒ်န့ၣ်စ့တပီ ပှ့ၤအါန့ၢ်ဝဲယါဃးဒ်, ဝဲခီမၤသ့အက့ၢ်ကၠီၤဝဲ, က့ၤကၠီၤဝဲဒီးက့ၤတုၤ, ကၠီၤကဘီ, စီၤပၤပျဲၢ်လိၣ်ဒီးဟဲဝံက့ၤတၢ်ဝဲက့ၤဟီၣ်ဒီး, ကၠီၤဝဲယါဃးရဲၣ်န့ၣ်, အဖံကၢ်တဲအီၤ, ဒီးနလဲၤပိာ်ပှၤခံနၤက့ၤကၠီၤယါဃး, သ့ၣ်ညါဘၣ်တဲကစီၤပၤပျဲၢ် ပလဲၤဟီၣ်တအဲၣ်ဝဲဃ့ပတၢ်ဒီးပှ့ၤန့ၢ်ပှၤယါ, မၤဘၣ်ဘၣ်တဲ အဖံဂၤလဲၤဆူၣ်ဝဲတံၢ်တံၢ်, ဆူၣ်ဝဲဝံၤဘျီက့ၤလိသူလီၤဝဲ, အတၢ်သူမုၢ်ဟးကစီၤပၤဂၤဟဲပၢၢ်လံ, ဖိဒိၣ်ဖိၣ်ဃဲန့ၣ်, နပှ့ၤနတၢ်ဒုလီၤ, တံၢ်စီၤပၤဧၢ, တဲ, မကပျဲလိၣ်န့ၣ်, ဆိကမိၣ်ပလဲၤထီၣ်ပှ့ၤန့ၢ်ကွၢ်ပဖံညၣ်ဒၢဖျၢၣ်ဧါ, ညၣ်ဃ့ဧါတဲ, ပလဲၤတအဲၣ်ဝဲမ့ၢ်ပခိးကဘီ, ခိးကဘီဒီးအဝဲပှ့ၤအါဟးက့ၤလီၤ, ပသးလဲၤထီၣ်, အဲဃ့လၢစ့တဲ, ဃ့ပဟ့ၣ်လီၤလဲၤပှ့ၤန့ၢ်ပှၤယါဃးအံၤန့ၣ် ကွၢ်ဖံဆူၣ်ဝဲပဲာ်ဧါန့ၣ်, အၢ, ကဲဃီကဲဃီနၤခဲလၢာ်လီၤ တဲအါဂ့ၤဖိဒိၣ်ဖိၣ်ဃဲတဲ, ကဲဃီကဲဃီနၤဒီး, အိၣ်ဆါအတၢ်လၢာ်လီၤ လဲၤကိးဂၤဖိၣ်ဃဲ, ဖိၣ်ဃဲဧၢ လဲၤထီၣ်ဂၤထံခံတဲဝဲ ပစ့အိၣ်လၢအအိၣ်မးပီ နပှ့ၤန့ၢ်ပတၢ်ကန့ၣ်, လဲၤဃ့န့ၢ်ကးကစီၤပၤဝဲန့ၣ်တဲ, လဲၤခီလဲၤကး, တံၢ်စီၤပၤတဲ နပျဲကးမၢကးယလဲၤပိာ်အခံလံတဲ, နဟ့ၣ်ယၤအိၣ်ဒံးဧါတဲ, ဒီးခီကးကးနသးမၤပှ့ၤပီလီၤ, ဟ့ၣ်ကးကွၢ်ယၤတပီလဲၣ်တဲ, တၢ်ဟ့ၣ်လီၤကးတပီဘျီ, ဝဲထီၣ်ပိာ်ကး, ဝဲကစီၤပၤဂၤပျဲၢ်ခံ, ထီၣ်ထီၣ်ဘးဘျီ စိာ်ဟီၣ်ကဘီ, အီၣ်မၤအီၣ်မ့ၤမၤအီထံဝံၤတဲ, ဖိၣ်ဃဲဧၢ အိၣ်ခိးကးန့ၢ်ကဘီဖံအံၤအီၤတဲ ယလဲၤထီၣ်ပှ့ၤတၢ်တဲ, လဲၤထီၣ်ပၢၤဂ့ၤတၢ်တဘံၣ်လီၤခီ မုၢ်လဲၤမုၢ်လီၤ ဟဲက့ၤကၠိလီၤကးကဘီပူၤ, ဟဲက့ၤတုၤကဲ, ခိးယၤထံၣ်ယဲထီၣ်ပှ့ၤအီၣ်ဂုာ်ယဖံညၣ်ဒၢဧါ တဲညၣ်ဃ့ဧါမ့ၢ်နီၤ, နက့ဒုလီၤ တဲဒီးပဃ့တံၢ်စီၤပၤကးတပီၤ, ကွၢ်ကွၢ်တဲ, တၢ်ဟ့ၣ်ကွၢ်, တဲ ယလဲၤထီၣ်ပှ့ၤန့ၢ်နၤအံၤတဲ, အိၣ်နဖံတဲ, ဟံးန့ၢ်ဖိၣ်ဃဲဘၣ်စ့ဒီးလဲၤထီၣ်, လဲၤထံၣ်လၢပှၤတၢ်ဝံၣ်ပကဘုးဃးဖျၢၣ်, လဲၤထံၣ်ကးလၢထံၣ်ကးဖံမုၣ်မဲဂၤန့ၣ်, တဲ ဖံတဲ, ဆါန့ၢ်ကယၤပၢၤဖျၢၣ်, ပဘုၣ်ပဃးဒီး ပတၢ်ဝံၣ်ဒီး လိာ်ကီဒီးနဟံးအီၤဒ်န့ၣ်နီၤတဲ, နဟံးအပှ့ၤဘၣ်တဲ, မ့ၢ်စးလီၤမၤကန့ၣ်, အါနဘၣ်ဟံးတဲ, ဟ့ၣ်ဟ့ၣ်န့ၢ်ဆူၣ်ဝဲဂ့ၤတၢ်ဟံး, ဟံးက့ၤလီၤကၠိဝဲပဘုးဃးလီၤ, အံၤတဲ ခွါကၠီဖိၣ်ဃဲန့ၣ် စ့တပီၤ ပှ့ၤတၢ်န့ၣ်ဒ်လီၤ ဝဲပစ့အါ ပပှ့ၤတၢ်န့ၣ်ဒ်, ဘၣ်ဒၣ်တဲ, အခီမၤသ့ဧါ, ပက့ၤလီၤဝဲ, က့ၤဝံၤအီၣ်ကးပဘုးဃးလီၤန့ၣ်, က့ၤတုၤက့ၤထီၣ်ကးဖံဖျီတဲ, လံၤဖိလဲၤပှ့ၤအီၣ်လီၤ, ဖံယဲလဲၤဘျီဘျီကစီၤပၤ ပျဲဃ့ပစ့ပှ့ၤန့ၣ် ကွၢ်အံၤပှ့ၤကးပဃးဖျၢၣ်, အဖံခီဟံးထီၣ်ထူး မုၢ်မုၢ်နီၢ်နီၢ်ဖျီဝဲလၢအပှၢ်ခိၣ် ကစီၤပၤဂၤမုၢ်ဟါလဲၤဂၤလံ, ဖိဒိၣ်ဖိၣ်ဃဲန့ၣ်ပှ့ၤဒုလီၤ, တၢ်တဲကီး နကပျဲလိၣ်န့ၣ်ဒီး ပဆိကမိၣ်ပပှ့ၤအီၣ်ဂုာ်ဖံညၣ်ဒၢညၣ်ဃ့ဧါ, ဃ့ဝဲလဲၤပှ့ၤန့ၢ်ပှၢ်ပၢၤကဘုးဃးဖျၢၣ်တဲ, ဖံစ့ဃၢၤဖျီမ့ၢ်ပှၢ်ခိၣ်န့ၣ်, အၢ ကဲဃီၤကဲဃီနၤခဲလၢာ်လီၤတဲ, က့ၤကးလၢဒုး အိၣ်ကးတတီၤ, တတီၤလဲၤကိးကးဖိၣ်ဃဲဂၤန့ၣ်, ခွါကၠီဖိၣ်ဃဲ, လဲၤထီၣ်ကးထံခံ, အလဲၤလၢၤဘၣ်တဲ, ကျိၣ်အိၣ်စ့အိၣ်ဘၣ်, ပထီၣ်ကမၣ်ဒီးတံၢ်စီၤပၤခံပီလံတဲ, အလဲၤတဲ, လဲၤဃ့န့ၢ်ကးစီၤပၤစ့, ဝဲခီလဲၤကးစီၤပၤဂၤအိၣ်န့ၣ်, လဲၤတံၢ်စီၤပၤထံၣ်အီၣ်ကးဖျီ ဖိဒိၣ်ဖိၣ်ဃဲ, အနပျဲန့ၣ်ဒီး မ့ၢ်ယလဲၤအီၣ်ပိာ်ကးခံလၢထံခံ ယစ့အိၣ်လၢၤဘၣ် ယဟဲကးနၤဘူၣ်လၢၤက့ဘၣ်အံၤ, ဒီးစ့အိၣ်မ့ၢ်တဲ, မ့ၢ်လိၣ်ဘၣ်ဒီးဟဲဃ့ယၤတဲ, ခီနသးမၤကးဒုးလီၤအံၤ, ယကၠီၣ်ကးတပီၤလဲၣ်တဲ, တၢ်ဟ့ၣ်လီၤကးပီၤ မုၢ်ဆ့ၣ်အီၣ်မ့ၤအီထံဝံၤ, ထီၣ်ကးဝဲဒီးအတၢ်ပျဲလိၣ်န့ၣ်လၢထံခံ, ထီၣ်ကၠီကးကဘီ, မ့ၢ်ဘျီအီၣ်မ့ၤအီထံဝံၤ, ခွါကၠီဖိၣ်ဃဲဧၢ တဲ အိၣ်ခိးကးန့ၢ်ကဘီဖံအံၤအီၤတဲ, ခီတၢ်ခိးကးကဘီန့ၣ်, ပှ့ၤလုၢ်ဃူလုၢ်ဂီၤ မ့ၢ်ခိၣ်ဖၢၣ်ဆ့ကၤ ဟဲက့ၤကၠီအုးလီၤထံန့ၣ်, ပှ့ၤကဘီ ဒီးခွါ, ယတဲခွါတဲ ယလဲၤထီၣ်ပှ့ၤက့ၤတၢ်ဘျီ ယပှ့ၤအီၣ်ကွၢ်ယဖံညၣ်ဒၢညၣ်ဃ့တဲ, ဖျဲၣ်တဲ ယကွၢ်ကွၢ်က့ၤတဲ, တၢ်တဲအံၤမး ပဃ့တံၢ်စီၤပၤတပီၤ, ဒီးကၠီပာ်က့ၤဒီးထီၣ်ကးလၢဝ့ၢ်ပူၤ ထီၣ်ဝ့ၢ်ဃီထံၣ်လၢဘီဆူဃးဝ့ၢ်, ပတၢ်ကွံာ်ဘီဆူဃးဝ့ၢ် ထီၣ်ယံာ်ထီၣ်ပာ် ဝဲဟံးထီၣ်ဝဲ ထံၣ်ကးလၢပှၤဖုပသးပှၢ်ကးဂၤ, တၢ်ဟဲလီၤ, အတဲဖါတံၢ်တဲ, ဆါန့ၢ်ကယၤဘီဆူဝဲအံၤ, ဖျဲၣ်တဲ, အံၤမးတဲ, ဘီဆူဃးဘၣ်ခူၣ်လၢၤတၢ်ဘၣ် ပတၢ်ကွံာ်ဝဲ, ထီၣ်အံၤထီၣ်ပာ်နသးလီၤဒီးဟံးလီၤဒ်န့ၣ်န့ၣ်တဲ, ဆါန့ၢ်ယၤန့ၣ်တဲ ဆိအံၤနုာ်န့ၣ်က့ၤဟဲက့ၤလီၤဘၣ်, ခွါကၠီဖိၣ်ဃဲဧၢ, နဲက့ၤတပီၤအံၤလီၤ လဲၤပှ့ၤတၢ်န့ၣ်တၢ်ကးအံၤလီၤ, ကဲကွၢ်ဘီဆူဃးဘ့ၣ်မၤသံအကၠီဝဲဒီး, က့ၤ, ဆံနုာ်ထၢၣ်ပူၤက့ၤ, က့ၤလီၤ, ပှၤကၠီအီၣ်ချံကၠီအီၣ်ကဘီ, က့ၤအီၣ်ကး, အဖံကးကးဖျီလံၤဖိ, လဲၤပှ့ၤ အကိၣ်ဒီးညၣ်ဒၢ, ဖံဧၢ, ဖံဧၢ, ယလဲၤဘျီဘျီ စီၤပၤပျဲမၤယၤဒ်အံၤတဲဝဲ, ဃ့က့ၤပှ့ၤန့ၢ်တၢ်ပှ့ၤတၢ်ကလီကလးကိးဘျီ, ကးဘျီညါပှ့ၤလၢဘီဆူဃးဘ့ၣ်တဲ, ထီၣ်အံၤထီၣ်ပာ်, အဖံတဲဖျဲး, ထုးအပာ်လီၤ, အဖံကလဲၤဝံၤဘီဆူဝဲန့ၣ်, ထီၣ်အံၤထီၣ်ပာ်ပူၤဘျီ, ဝဲဆိးဝဲလၢဂီၤပာ်ဒူၣ်လီၤ, မုၢ်ဟါကစီၤပၤဟဲထီၣ်ကးလံ, ဘျီဖိဒိၣ်ဖိၣ်ဃဲနဲနဟံးမုၢ်လီၤ, သုစီၤပၤဧၢ, နကပျဲလိာ်န့ၣ် နမၢပခိးကဘီ, ခိးဝဲဟဲက့ၤ, ပှ့ၤတၢ်ဟဲက့ၤလီၤဒီး ဆိကမိၣ်ပလဲၤထီၣ်, ဃ့ကးပစ့, ဃ့စ့ ပှ့ၤန့ၢ်ကးကွၢ်န့ၣ် ပှ့ၤန့ၢ်ပဘီဆူဃးအံၤတဲ, လိၣ်ဘၣ်တဲ, ကဲဃီကဲဃီနၤခဲလၢာ်လီၤတဲ, ကဲကးလၢဒုး, အိၣ်ကးန့ၣ် အိၣ်ကးတတီၤ လဲၤမၢကးလံနၤ, လဲၤထီၣ်ထံက့ၤ, ပှၤကၠီဖိၣ်ဃဲ, လဲၤထီၣ်ကးလၢထးဒီးယၤတဲ, ယလဲၤဘူးလၢၤဘၣ်, ယထီၣ်ကမၣ်ဒီးသုစီၤပၤန့ၣ် စၢပီလံတဲ, လဲၤတဲဘၣ်, လဲၤဃ့န့ၢ်ကးန့ၣ် ဝဲခီဝါလီၤဂာ်စီၤပၤအိၣ်န့ၣ် ဃ့စီၤပၤန့ၢ်ကးဝဲတပီ လဲၤထီၣ်ထီၣ်ထီၣ်ဘးကၠီကးကဘီ, တဲ, ခွါကၠီဖိၣ်ဃဲ အိၣ်ခိးကးန့ၣ်တၢ်ဖံးအီၤတဲ, ပလဲၤထီၣ်ပှ့ၤတၢ်တဲ, န့ၣ်က့တပီလီၤ လဲၤပှ့ၤက့ၤတၢ်ဟဲကိၢ်တဲ, အဝဲလဲၤပှ့ၤတၢ်ဟဲက့ၤ, ကၠိထီၣ်ကၠိဘူးထီၣ်ကဘီပူၤန့ၣ်, ဖိၣ်ဃဲတဲ, ခိးယၤထံၣ်ယလဲၤပှ့ၤအီၤ, ကွၢ်ညၣ်ဃ့ယၤညၣ်ဒၢယၤဒုဒါတဲ ပှ့ၤအီၣ်ဝံၤယဖံ, ဖျဲးက့တဲ ဟ့ၣ်ကွၢ်ကွၢ်တဲ, အဝဲ, တၢ်ကၠီယဲၢ်ဃံတံၢ်စီၤပၤတပီအံၤလီၤ, ယဟ့ၣ်ယၤတဲ, တၢ်ဟ့ၣ်လီၤဝဲကၠီကးဖိၣ်ဃဲဂၤစ့ပီထီၣ်ကးပှၤဝဲဃၢၤ, ထီၣ်ထံၣ်လၢဆွံဒုဒီး ဟးပဲညီပဲညီမဲာ်ဘှံးနါစူၤ ဆွံဖိဒုလီၤ, ကၠီညီဆွံဖိဒု ထံၣ်ကးလၢပှၤဖုပှၢ်ဂၤ, တံၢ်တဲ, နဆွံဖိဒုဆါန့ၢ်ယၤလဲၣ်, အါ ဆွံဒီးနးတချုးကသံသံ နမါဒ်န့ၣ်နလိာ်ကီ, အါ ဆါန့ၢ်ယၤနၤတဲ, ကီမၤသံး တၢ်ဟံးဆၢဝဲကၠီဆွံဒု, ခွါကၠီဖိၣ်ဃဲဧၢ နက့ပှ့ၤဧါန့ၣ် ကလီကလးဒီး တၢ်တပီတဲ, ခီကွၢ်ဃီဒီးဆွံဒုန့ၣ်, ဃဲၤသံဃီၤဃာ် မဲာ်ဘှံးနါစူၤ, က့ၤကၠီဝဲ, က့ၤကၠီဝဲန့ၣ်ဘျီ, ကတုၤကၠီ, စီၤပၤပျဲလိာ်ဟဲက့ၤဝံၤက့ၤကၠီတၢ်ဝဲက့ၤထီၣ်, အဖံဖျီၣ်တၢ်လံၤတဲဝဲ, နလဲၤပှ့ၤမုၢ်လီၤ အအံၤအဖံတဲ, ယၤစီၤပၤပျဲလိာ်လဲၤတဘျီဘျီ ပလဲၤထီၣ်ပှ့ၤတစးလဲၤပှ့ၤန့ၢ်ပှၤ, တဘျီဘျီပှ့ၤန့ၢ်ပတၢ်ကလီကလး, အဖံကွၢ်ဃီဆွံဒုဒီး, ကဲညံကဲညီလဲၤဟ့ၣ်လူဝဲတၢ်ထံၣ်ဟ့ၣ်လူဝဲထံၣ် မၤသူအီၣ်န့ၢ်အလိၤ ယီၤခွဲးသီန့ၢ်ဝဲမ့ၤ, ဟ့ၣ်အီၣ်ဝဲ, ဘုဝဲဆွံဒုန့ၣ် ယံာ်ထီၣ်ဂ့ၤထီၣ် ယံာ်ထီၣ်ဂ့ၤထီၣ်န့ၣ်ဘျီ, အတၢ်ပိာ်အခံသ့ တၢ်လဲၤအပိာ်အခံသ့, အဝဲ, မုၢ်ဆ့ၣ်တဲဖံတဲ ခဲမုၢ်ဂီၤဖီဂ့ၤ ယမ့ၢ်မ့ၢ်ဂီၢ် ယလဲၤဟးဂ့ၤဆွံဖိဒုလၢန့ၣ်တဲ, အဖံဃီမုၢ်ဆ့ၣ်တၢ်ဂ့ၤထီၣ်ဖီဂၤမဲာ်ဖီ ဘိၣ်ဃီန့ၢ်ဝဲ, ဟ့ၣ်အီၣ်ဒီးဆွံဖိဒုန့ၣ်, အိၣ်ဟီဆွံဖိဒု, ဆွံဖိဒုတၢ်ပိာ်အခံ, ပိာ်အခံလဲၤလဲၤလဲၤ, အဆွံဒုန့ၣ်လီၤမၢ် ပနၢ်ဟူအတၢ်မၤသီၣ်သဲဘၣ်, ဟးဟးတၢ်အံၤ, မ့ၢ်အီၣ်သးမ့ၤဒုဒီးဆွံဒုဒီး တနၢ်ဟူအမၤသီၣ်ဘၣ် တထံၣ်လၢၤဘၣ်, က့ၤလီၤလၢထံကျိပူၤ, တၢ်မၤသးမ့ၤဘှၣ်လီၤ မ့ၤအီၣ်ဝဲတပၤ, ပာ်န့ၢ်အဆွံဖိဒုတပၤ, အိၣ်အဆွံဖိဒုဟးက့ၤပီၢ်လံ, တၢ်ဟးက့ၤပီၢ် ဟ့ၣ်အီၣ်က့ၤဝဲအမ့ၤလိၣ်ပာ်န့ၢ်ဝဲပာ်, ဆွံဒီးနဟး, နၢ်ဟူထံၣ်တၢ်နီတမံၤ အနၢ်ဟူမၤသီၣ်နီတီၤ, အတဲ, ဆွံဖိပက့ၤဟးဂၤ, တၢ်လူလၢန့ၣ်ပာ်ဝဲ, အဆွံလဲၤကဝံၤန့ၣ်, အဝဲက့ၤ ဒိးနၢ်အဆွံဖိဒုမၤသဲလူတၢ်လူန့ၣ် ကဲကဲ, ကဲကဲ, အဝဲလဲၤပိာ်ကၠိဝဲဝံၤနၤ, လဲၤကွၢ်တၢ်ဖးဝဲ, လၢဘ့ၣ်ပှၢ်ဖျၢၣ်နၤ တအံၣ်လၢဘ့ၣ်ပှၢ်ဘၣ်, ဖုဝဲလၢဖျၢၣ်ဝီဝီ, ဝီဝီန့ၣ်, အဝဲ လဲၤကျီန့ၢ်အဘီဆူဘိ, ကျီန့ၢ်အဘီဆူဘိဒီး ဆဲးဃီလၢဘ့ၣ်ပှၢ်ဘ့ၣ်, လၢဘ့ၣ်ပှၢ်ဘ့ၣ်တၢ်အိးမးခွးလၢကွၢ်လၢလၢ, အိၣ်ဝဲန့ၣ်က့န့ၣ် ဝါချၢဝါချၢအိၣ်ဒီးကျီအိၣ်န့ၣ်, အဝဲထုးန့ၢ်, ထုးန့ၢ်ဝဲခံကျီၢ်, ထုးန့ၢ်က့ၤဒီးကျီၢ်န့ၣ် ထုးဝဲခံကျီၢ်, ခံကျီၢ်ဘျီ, ကျီၢ်လၢဘၢဃဲးဃဲး, ယိး, ယိးဝဲဟဲက့ၤဝံၤ ဟဲက့ၤ, ဟဲက့ၤတုၤဘျီ, ဖံဧၢတဲ, ဟးထွံၣ်ဒုးမီၢ်ဂုၤထံးတၢ်နီတမံၤတဲ, ထံၣ်တၢ်နီတမံၤဘၣ်တဲဖံဧၢတဲ, မၤဘၣ်တဲ, ထံၣ်တၢ်နီတမံၤဘၣ်ဒီး, အီၣ်မူဂ့ၤတိၢ်အံၤသၣ်တိၢ်ယၤတဲ, မၤလီၤကးဖံဖံဧၢ, ခဲမုၢ်ဝဲဖီကးယမံၤမ့ၢ်ဂီၤတဲ, ယလဲၤဟးကကးကွၢ်လၢန့ၣ်ပၢ်တဲ မၤထံၣ်တၢ်မံၤမံၤဧါတဲ, အဝဲဒီး ဘိၣ်ကးမ့ၤဘိၣ် လဲၤဟးဂုၤကးဆွံၣ်ဒုန့ၣ်, လဲၤဂုၤအဆွံၣ်ဒု, ဟးကးနၢ်ဟူဘၣ်ဝဲတၢ်မီၤအသီၣ်ဘၣ်, မ့ၢ်အီၣ်သးမ့ၤက့ၤလီၤတုၤထံကျိပူၤ, ဘှၣ်လီၤကးမ့ၤန့ၣ်, ပာ်န့ၢ်ကးဒီးဆွံၣ်ဒု, အိၣ်အဆွံၣ်ဒုဟဲက့ၤပီၢ်လံနၤ, ဟ့ၣ်အီၣ်ဝဲမ့ၤ အခီတၢ်အီၣ်မ့ၤဝံၤ အိၣ်ဆွံၣ်ဖိနၤ နဘၣ်ထံၣ်တၢ်နီတမံၤလဲၣ်, က့ၤဟးကးလၢန့ၣ်ပၢ်န့ၣ်, က့ၤဃီကးတၢ်ပီၢ်အခံဟး ဒိးနၢ်တၢ်မီၤအသီၣ်ဘၣ်, အိၣ်မုၢ်လီၤဘၣ်ဟီ, အိၣ်ဒိးနၢ်တၢ်မီၤအသီၣ်ကးက့ၤက့ၤ, က့ၤက့ၤန့ၣ်, အဝဲလဲၤပိာ်ကၠိကးဝံၤ လဲၤကွၢ်တၢ်မၤကးလၢဘ့ၣ်ပှၢ်ဒ်သိးကီၢ်န့ၣ်, ဝဲကလီန့ၢ်ကးဘီဆူဘိ, ကးဝဲဒီး, တၢ်အီၣ်လီၤကွၢ်အိၣ်ဝဲန့ၣ်, ထီၣ်န့ၢ်ဘီကျံဘီကျူဒီးလိၣ်, အဝဲဟဲက့ၤကၠီၣ်ဝဲသၢလိၣ်, ဆံနွံထၢၣ်ပှၤဟဲက့ၤကၠီၣ်သၢလိၣ်, န့ၣ်ဘျီကဲ, ဖံတဲ, ဟးထံၣ်တၢ်နီတမံၤ, ထံၣ်တၢ်နီတမံၤဘၣ်တဲ, ကဆွံၣ်လူၤဟးထံၣ်တၢ်နီတမံၤတဲ, အတဲ, ဆွံၣ်ဒီးပလဲၤဟးဂီၤထံၣ်အီၣ်မးတၢ်နီတမံၤတဲ, မၤကးခီၣ်နၤဖံတဲ, ဖီအီၣ်ကကးယမ့ၤမ့ၢ်ဂီၤ ယလဲၤဟးဂီၤကးလိၣ်န့ၣ်န့ၣ်တဲ မုၢ်ဆ့ၣ်, ဖံကထီၣ်က့ၤအီၣ်မးအီၣ်ဖီအီၣ်ဝဲအမ့ၤ ဘိၣ်အီၣ်ကးမ့ၤန့ၣ်, ဘိၣ်အီၣ်မ့ၤန့ၣ် လဲၤကးဒီးဆွံၣ်ဒုန့ၣ် ဆွံၣ်ဒုလၢ, လဲၤကးန့ၣ် ဒိးနၢ်နၢ်ဟူအတၢ်မီၤအသဲနီတီဘၣ်နၤ, မုၢ်ဘၣ်အမ့ၤမုၢ်ထူဒီး ဆွံၣ်ဒုမၤတသီၣ်လၢၤနီတဘျီ, အက့ၤလီၤကးထံကျိက့ၤလီၤ, ဘှၣ်လီၤအီၣ်မ့ၤအီၣ်မ့ၤဝံၤ, အဆွံၣ်ဒုဟဲက့ၤပၢၢ်လံ, ဟဲက့ၤပၢၢ်ပာ်န့ၢ်ဝဲမ့ၤတပၤ, ဟ့ၣ်အီၤတၢ်အီၣ်ဃဲးဃဲး, ဆွံၣ်ဖိဧၢတဲ, ဟဲတၢ်ခံခီညါသၢခီဒံး နတထံၣ်ညီတၢ်နီတမံၤ, က့ၤဟးကးလၢန့ၣ်ပၢ်နီၤတဲ, အဝဲက့ၤဝဲ က့ၤကး, က့ၤကးတုၤလံကးဖျၢၣ်န့ၣ်, အတၢ်မီၤကးအတၢ်က့ၤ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 , ဆွံၣ်ဒုမၤသီၣ်ကးလံနၤ လဲၤပိာ်ကးကၠိကးဝံၤ, လဲၤကွၢ်တၢ်မီၤ, မီၤတၢ်စ့ၣ်ထိၣ်ခီၣ်ထံးန့ၣ် အဝဲ, ထီၣ်ဘီဆူဘိကၢကွံာ်စ့ၣ်, အတၢ် လၢတၢ်မျါဖျၢၣ်ပီၤမးကၠွးလၢထီၣ်ဘးလၢမူခိၣ်, ကဘိၣ်ဘၣ်ဝဲန့ၣ် အတၢ်ပီၤ, မၤသ့ၣ်အက့ၤတုၤလၢအဒၢး, ဖံတဲဘိၣ်ဘၣ်ဒီးယဲၢ်ခီရဲၣ် နဟဲက့ၤကၠီၣ်န့ၣ် ဘိၣ်ဘၣ်အတၢ်ပီၤ, မၤသ့ၣ်ဘၣ်တဲ ဖျီၣ်ဘၣ်ဒီးပၢၤဃာ်န့ၣ်တဲ, ဟံးန့ၢ်ပၢၤဃာ်ဖျၢၣ်ဖျီၣ်လီၤ, အတၢ်ပီၤလၢမၤ, ဖျီၣ်ဘၣ်ဝံၤ ဆွံၣ်ဒီးပဟးကနၤ, ဘျုးခီလံ ထံၣ်အီၣ်ညီတၢ်ဖိတၢ်လံၤနီတမံၤ, အဝဲနွံခီ ဖံတဲ ခဲမိၢ် ဖီန့ၢ်ယမ့ၤမ့ၢ်ဂီၤ ယလဲၤဟးကးလၢန့ၣ်တဲ, မုၢ်ဆ့ၣ်အဖံဖီဝဲကးမဲာ်ထံ, ဘိၣ်ကးဝဲ, ဘိၣ်ဝဲ, န့ၣ်ဘျီ, အိၣ်လဲၤကးဝံၤ, လဲၤ, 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 ဟးဟးဝဲန့ၣ် နၢ်ဟူတၢ်မၤဘၣ်, မ့ၢ်အီၣ်သးမ့ၤက့ၤအီၣ်မ့ၤအီထံ, အီၣ်မ့ၤဝံၤအဆွံၣ်ဒုဟဲက့ၤပၢၢ်ဝဲ, ဟ့ၣ်အီၣ်ကးမ့ၤ, ဟ့ၣ်အီၣ်မ့ၤ, ဆွံၣ်ဖိဟးထံၣ်အနီတမံၤက့ၤဟးဂုာ်ကးနၤလၢန့ၣ်တဲ, က့ၤက့ၤကးဒိးနၢ်ဧၢ အဆွံၣ်ဒုမၤသီၣ်လၢန့ၣ်န့ၣ် ဝဲက့ၤလီၤပိာ်ဆွံဝံၤ, ကွၢ်တၢ်မၤထိးတံၢ်ဒုနၤ, ဝဲခးညီထိးတံၢ်ဒုရံးကွံာ်ဖး, ရံးကွံာ်ဘျီန့ၣ်ဘျီဟဲက့ၤဝံၤဝဲ, ဝံၤဟဲက့ၤတုၤ ဟဲက့ၤတဲဖံတဲ, လဲၤတဲန့ၢ်ဒီးတူၢ်စီၤပၤန့ၣ် တဲမ့ၢ်ဟဲအီၣ်ထီၣ်အီၣ်မ့ၤဒီးပှၤ, အဖံကွၢ်လဲၤလီၤကူဒူကူ, ယလံၤကိးနၤတဲ, လဲၤထီၣ်အီၣ်မ့ၤဒီးသး, ဝဲ စီၤပၤဂၤလဲၤထီၣ်ကးဝံၤ လဲၤထီၣ်ကွၢ်ဧၢ, အတၢ်ညၣ်အိၣ်အိၣ်အိၣ်ဂီၤ, တဲထံၣ်စီၤပၤဒီး ခိးအမ့ၤဒီးပှၤဖံဝံၤဘျီက့ၤလီၤ ကၠီဒီးတၢ်ဖံးတၢ်ညၣ်န့ၣ်, စီၤပၤဂၤဒီး အီၣ်မ့ၤဒီး လဲၤ မၤအူ စးလဲၤမၤအူအီၣ်မီၢ် အဝဲန့ၣ်ထူ စ့ဒီးကျီၢ်ခံကျီၢ်ဟဲက့ၤယိးမၤဖးကွၢ်, အတၢ်ကိၢ်လိၣ်ဘၣ်စၢၤလိၣ်န့ၣ် ဟဲက့ၤမၤလၢဆီ စီၤပၤဂၤစးလဲၤအီၣ်မီၢ် ကွၢ်လီၤ ဆူၣ်လီၤမီၢ်ကျီၢ်, အ့ တၢ်ဒီကျီၢ် ဖိၣ်ဃဲဂၤ ဖးကွၢ်ခံဘိ စ့ဒီကျီၢ်ဒီး ကွၢ် ဟံးထီၣ်မ့ၣ်အူခံ ကွၢ်က့ၤတၢ်လၢဆီစၢၤဖျၢၣ်, အ့ အ့ လၢဆီစၢၤဖျၢၣ် ထူကိၢ်လိၣ်ဒီး အဝဲပကဲလၢစီၤလိၣ်စီၤပၤ ပဖးကွၢ်လၢစ့ၢ်, အဖိၣ်ဃဲဒီး ဖးကွၢ်လၢစ့ဒီကျီၢ်, လၢဆီကးလၢထူဒီးလိၣ် အီၣ်မီၢ် အဝဲခီၣ်စ့လၢအဆွံမီၤန့ၣ်ဒီးအထူလိၣ်န့ၣ်, ဝံၤပာ်က့ၤဝဲလၢဒၢးဖီလာ်န့ၣ်, ဝံၤပာ်ဒၢးဖီလာ်တ့န့ၢ်ဝဲအဖီ, ထူတဖီ စ့တဖီ, အဝဲစးအီၣ်ကး အီၣ်မီၢ်ဒီးစးပှဲၤလီၤကးတၢ် ဖိၣ်ဃဲအတၢ်ပူၤဃိ, ကွၢ်လီၤကးတၢ်အံၤ ဖိၣ်ဃဲ ဖိၣ်ဃဲဘီၣ်ဘၣ်, ဝဲပကဲလၢစီၤလိၣ်စီၤပၤ, ပစ့တအိၣ်ကအံၤ, ပာ်ဝဲဘၣ်သးက့ၤဝဲလၢအမါ, ဘၣ်သးလၢအမါန့ၣ်, အိၣ်န့ၣ်ဘျီမၤအီၣ်ဝဲတၢ်ဝံၤဘျီ, ဟ့ၣ်အီၣ်ဝဲတၢ်ဖံးတၢ်ညၣ်တၢ်က့ၤလီၤ, ကၠီအီၣ်က့ၤအီၣ်ဝဲဒီးပျဲၢ်ဒီးဘီၣ်, ဘၣ်သးလၢသးမါန့ၣ် ဖိၣ်ဃဲဂၤန့ၣ် အမါခါဒုး, ပခိၣ်ဒိၣ်နီၢ်ထီအိၣ်, နဘၣ်သးလၢဖိၣ်ဃဲတဲဝဲ, န့ၣ်န့ၣ်တဲတဂ့ၤတဲ, ယဲယမါဖိၣ်ဃဲန့ၣ်လီၤတဲ, ပၢ်ဝဲအမါဂၤတဘၣ်သးဘၣ်, အဝဲနဘၣ်သးန့ၣ် လဲၤထံၣ်ဝဲယၤန့ၣ်, အိၣ်, လဲၤကးဖိၣ်ဃဲ, ဖိၣ်ဃဲဧၢ, နဘၣ်အဲၣ်က့ၤယဖိမုၣ်တဒါလီၤ, ဖိၣ်ဃဲအခီဒီးမၤသ့ဧါ, ဒူၣ်လီၤန့ၢ်ဝဲ ဒူၣ်လီၤန့ၢ်ဝဲ န့ၣ်ဘျီဒိထံးဖီမံၤ, ဟဲ လဲၤအီၣ်ဝဲအမူးလၢစီၤပၤအိၣ်ပာ်, အိၣ်ခးဘၣ်လၢက့ၤက့ၤကးစု က့ၤဝဲလၢဖိၣ်ဃဲဒၢးခီ, ဖိၣ်ဃဲဂၤပလဲၤအီၣ်လၢအပၢၤဖျၢၣ်, ကွံာ်အလၢတၢ်မျၢ်ဖျၢၣ်ပီပီခီထံၣ်န့ၣ်, ဒ်သိးမုၢ်ဆါခါန့ၣ်, လၢအမံၤပှၢ်ခီ, သးခုဂ့ၤတကွၢ်လီၤ, ထူဒီးထူအိၣ် စ့ဒီးစ့အိၣ်, တၢ်တဲ က့ၤအိၣ်ဃုာ်က့ၤပူၤဃီဒီးယၤတဲ နဝ့ၢ်လၢတၢ်ခိၣ်တၢ်ဃၢၤဒံး, နဃၢၤဃီဒ်န့ၣ်န့ၣ် ခဲကီၢ်ပဟဲကၠိၣ်ဟဲမျၢ်နၤတဲဝဲ, ခီမၤသ့ဧါ, ကွဲက့ၤဒီးအဖံ, စီၤပၤခီသးခုဝံက့ၤဝဲဒီးအထူအစ့, န့ၣ်ဘျီ, တၢ်, တံၤဟီၣ်က့ၤအဒၢးဘၣ်လီၤဂ့ၤ, မၤသ့အီၣ်အိၣ်က့ၤ, အိၣ်က့ၤဒီးဖိဒီးလံၤဒီးအမံၤပှၢ်ခံန့ၣ်, မၤသ့အီၣ်အိၣ်က့ၤကတၢၢ်, တကတၢၢ်ဖျၢၣ်လံနီၤ, တၢၢ်ဖျၢၣ်လံ, နတဲတဲပှဲၤဖျၢၣ်လဲၣ်, ခံဖျၢၣ်